ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ဖဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ယဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး ကသ့ၣ်ညါလံ ကနၢ်ပၢၢ်ထွဲဝဲဒၣ်လံနီၤ, တၢ်ဂ့ၢ်တၢ်ကျိၤ ဘၣ်ဆၣ်သနာ်က့တဟါညါအံၤ ဟဲတဲပၠးက့ၤဒီပုၢ်ဒီဝဲၢ်နီၤ, တၢ်ကစီၣ်သ့ၣ်တဖၣ်လၢဒီပုၢ်ဒီဝဲၢ်တနီၤနီၤသံကွၢ်ဝဲဒၣ်အါထီၣ်မ့ၢ်နီၤ, ဘၣ်ဆၣ် ယအဲၣ်ဒိးတဲဒီပုၢ်ဒီဝဲၢ်လၢမ့ၢ် ဖဲပသ့ၣ်ညါဝဲဒၣ်လၢစးထီၣ်ဝဲဒၣ်ဖဲလါ မ့ၤ 21 သီန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA KNDO ဒီး PDF သုးပာ်ဖှိၣ်သ့ၣ်တဖၣ်နီၤ စးထီၣ်ခးဝဲဒၣ်သုးမီၤစိရိၤသုးကလၢၤ တၢ်လီၢ်ယဲၢ်တီၤမ့ၢ်နီၤ, ပသ့ၣ်ညါဒ်အမ့ၢ်ဝဲဒၣ် မီခံ, ဘျၢၣ်ဒိၣ်, ဂီၤလ့ၤဘံယွၤကိ, ကနဲလ့ တၢ်တဖၣ်န့ၣ်မ့ၢ်နီၤ, အဝဲဘျၢၣ်ဒိၣ် ဂီၤလ့ၤဘံယွၤကိ ကနဲလ့လီၤဒီး အိၣ်ဘၣ်ယၤဒ်တဖျၢၣ်မနုၤလဲၣ်, အဝဲ မီခံ သ့ၣ်ဘီဘိ သုးကလၢၤသ့ၣ်တဖၣ်န့ၣ်မ့ၢ်နီၤ, ဘၣ်တၢ်ခးဝဲအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ထီၣ်ခးဝဲဒၣ်ဒီးဖဲလါမ့ၤ 23 သီ မုၢ်ဃ့ၢ်လီၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲဒၣ်ဘျၢၣ်ဒိၣ်မီၤစိရိၤဒုးယၤသုးကလၢၤလံနီၤ, အဝဲန့ၣ်လီၤတံၢ်လံ, ဒီးတၢ်ကစီၣ်ဒုးဟးထီၣ်ဝဲဒီးဟးထီၣ်ဝဲန့ၢ်ဝဲဒၣ် တသီဒုးအိၣ်လံမ့ၢ်နီၤ, ဘၣ်ဆၣ်သနာ်က့န့ၣ် လၢဒီပုၢ်ဒီဝဲၢ်လၢဆှၢန့ၢ်တဲသကိးတၢ်နီၤ ဆှၢမ့ၢ်စံးသ့ၣ်တဖၣ်ဒီးတဲဝဲဒၣ်လီၤလံလီၤ, ဘၣ်ဆၣ်သနာ်က့အလီၤဒုးလီၤလီၤ, လၢတၢ်ဂ့ၢ်တၢ်ကျိၤအီၤဒုးန့ၣ် အလီၤတံၢ်လီၤဆဲးအီၤဒုးန့ၣ် တနံၤညါအီၤဒုးန့ၣ် ဟဲတဲပၠးက့ၤဒီပုၢ်ဒီဝဲၢ်မ့ၢ်နီၤ, ဒုၣ်ဒါသံ, ဒုၣ်ဒါသံထဲလဲၣ် တၢ်ဖီၣ်သမူအချုးပှဲၤဂၤလဲၣ် အစံၣ်ပူၤပှဲၤဂၤလဲၣ်ဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒုးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, အဝဲ တၢ်ကစီၣ်ကတီၤဒုး KNU KNLA သုးက့ဃုသုးပာ်ဖှိၣ်ထီၣ်မၤန့ၢ်ဝဲဒၣ် သုးမီၤစိရိၤဘျၢၣ်ဒိၣ်သုးကလၢၤလံနီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢတၢ်သ့ၣ်ညါဝဲဒၣ်ကီးတရံးကီၢ်ဆၣ် လၢပသ့ၣ်ညါဝဲဒၣ် KNLA သုးက့ဃုတၢ်ပၢဟီၣ်ကဝီၤ လၢကီၢ်သူလ့ၤဒီးကီၢ်ဆၢ သူမှဲကၢၢ်ခိၣ်တကပၤ ရၤမတံဝ့ၢ်ကလံၤထံး လၢတီနီၣ်မုၢ်ထီၣ်ဟီၣ်ကဝီၤလၢအမ့ၢ်ဝဲဒၣ် မီၤစိရိၤသုးကလၢၤလၢအအိၣ်ဆီလီၤအသးအါဖျၢၣ်အကျါ လၢအမ့ၢ်ဝဲဒၣ် ဘျၢၣ်ဒိၣ်သုးကလၢၤန့ၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲလံဒီး ဘၣ်တၢ်ဖီၣ်သမူချုးစ့ၢ်ကီးဝဲသုးမီၤစိရိၤအဂၤ 30 မ့မ့ၢ်အပှၤဘၣ်မူဘၣ်ဒါဒီးအသုးခိၣ် 15 ဂၤတခီ ဒီးဃ့ၢ်ပူၤဖျဲးသး ဃ့ၢ်ဝဲတုၤဆူကၠီၣ်တဲၣ်ကီၢ်အိၣ်ဝဲဒၣ်အဂ့ၢ်န့ၣ်လီၤ. ဒီးသုးမီၤစိရိၤအသုးလၢ ဟဲအိၣ်ဆီလီၤအသးလၢကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢအဆီလီၤအသးဖဲ ဘျၢၣ်ဒိၣ်သဝီကပၤ ဘၣ်တၢ်သ့ၣ်ညါလၢအမ့ၢ်ဝဲဒၣ် သုးမီၤစိရိၤဘျၢၣ်ဒိၣ်သုးကလၢၤအံၤ ဆၢကတီၢ်ဖဲလါမ့ၤ 23 သီ 2025 ဟါလီၤခီ 5 နၣ်ရံၣ်အဆၢကတီၢ်န့ၣ် KNU ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤအဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီ ဂၢၤသးကရၢ KNDO ဒီးကမျၢၢ်တၢ်ဒီသဒၢသုး PDF သိၣ်မှံၤသုးပာ်ဖှိၣ်ထီၣ်မၤန့ၢ်ဝဲဒၣ်န့ၣ်လီၤ. KNLA ပှၤဘၣ်မူဘၣ်ဒါတဂၤစံးဝဲဒ်အံၤ, သုးကလၢၤဝဲအံၤ ဘၣ်တၢ်ထီၣ်ခးအီၤတၢ်ဆၢကတီၢ်ယံာ်ဝဲဒၣ် သၢသီဃၣ်ဃၣ်န့ၣ်လီၤ. ခီဖျိဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်အါအါဂီၢ်ဂီၢ်ဒီးတၢ်ခးဝဲဒီးကျိဖးဒိၣ် တကးဒံးဘၣ်အမဲာ်ညါ လၢဟီၣ်ခိၣ်မဲာ်ဖံးခိၣ်စ့ၢ်ကီး KNLA KNDO PDF သုးပာ်ဖှိၣ်တဖၣ် ထီၣ်သဖိခးဝဲစ့ၢ်ကီးအဃိ ဒ်သိးတဲဘၣ်မဟါကၢန့ၣ်မ့ၢ်နီၤ, ထီၣ်သဖိခးဝဲစ့ၢ်ကီးအဃိနီၤ, မီၤစိရိၤသ့ၣ်တဖၣ်တူၢ်ဝဲတန့ၢ်လၢၤဘၣ်ဒီး ဘၣ်တူၢ်ဃာ်အသးန့ၣ်လီၤ. ဖဲတၢ်ထီၣ်ရှဲပျီကွံာ်သုးမီၤစိရိၤသုးကလၢၤအခါန့ၣ် အသံကၠိၣ်တနီၤဒုးအိၣ်ဝဲလီၤ. တနီၤလီၤကရဲ, တနီၤအိၣ်ကတီၢ်လၢအက့အခီ, ဒ်န့ၣ်ဒုးကအိၣ်လၢအကၠိၣ်လၢအဆံညါစ့ၢ်ကီးလီၤ. ဘၣ်ဆၣ်သနာ်က့ မီၤစိရိၤသုးဘၣ်တၢ်ကဝီၤတ့ၢ်အီၤချုးအခါ ပာ်လီၤက့ၤဝဲတၢ်စုကဝဲၤအဂၤ 30 ဒီး KNLA KNDO PDF ဖီၣ်သမူချုးပှၤသ့ၣ်တဖၣ်အံၤဒီးစုကဝဲၤခဲလၢာ်န့ၣ်လီၤ. မ့မ့ၢ်မီၤစိရိၤသုးဖိ ဒီးသုးပှၤမူဘၣ်ဒါ 15 ဂၤဒီးဘၣ်ဒိသ့ၣ်တဖၣ်တခီ ကရီဃ့ၢ်ဝဲဆူကၠီၣ်တဲၣ်ကီၢ်ဒီး လဲၤဃ့ၢ်ဝဲပူၤလၢကၠီၣ်တဲၣ်ကီၢ်တကပၤအိၣ်ဝဲဒၣ်အဂ့ၢ်န့ၣ်လီၤ. ဒီးတၢ်မၤထီၣ်မၤန့ၢ်သုးမီၤစိရိၤသုးကလၢၤဝံၤအလီၢ်ခံ တၢ်မၤန့ၢ်စ့ၢ်ကီးကျိချံပှၤသၣ် ဘျါအ့ၣ်သ့ၣ်တဖၣ် ဒီးသုးပီးလီဂၤ ဒီးကျိဒိၣ်ကျိဆံးသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. မ့မ့ၢ်ဖဲတၢ်ဒုးကတီၢ်စ့ၢ်ကီး လၢတၢ်ခးလိာ်သးခံခီယၢ်ခီအဖီခိၣ်အံၤ ဘျၢၣ်ဒိၣ်သုးကလၢၤတၢ်ဒုးစ့ၢ်ကီးအံၤန့ၣ် တၢ်သ့ၣ်ညါဝဲဒၣ်လၢ KNLA KNDO PDF သုးပာ်ဖှိၣ်တကပၤစ့ၢ်ကီး တၢ်သံဒီးတၢ်ဘၣ်ဒိ 11 တက့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပှဲၤဂၤပှဲၤဂၤဒ်တကွဲးဖျါဘၣ်မ့ၢ်နီၤ, အိၣ်ဒုးအိၣ်လီၤတံၢ်စ့ၢ်ကီးလီၤမ့ၢ်နီၤ. ဘျၢၣ်ဒိၣ်သုးကလၢၤလၢ ဘျၢၣ်ဒိၣ်သုးကလၢၤလီၤဝံၤအလီၢ်ခံအံၤန့ၣ် သုးမီၤစိရိၤသုးကလၢၤလၢအမ့ၢ် အူကြ့ၣ်ထၣ် ဝၣ်မံၤထၣ် ကိးဒၣ်န့ၣ်မ့ၢ်နီၤ, ဒီးဝီၤလ့ၤဘံဟၤစခါသ့ၣ်တဖၣ်အံၤ အဝဲသ့ၣ်မၤအါထီၣ်ဝဲအသုးဂံၢ်ဘါစ့ၢ်ကီးသ့ၣ်တဖၣ် ဒ်သိးအသုးကလၢၤသ့ၣ်တဖၣ်သုတလီၤတဂ့ၤအဂီၢ်လီၤ. တၢ်ကတဲာ်ကတီၤပာ်ဝဲခၣ်စ့ၣ်စ့ၢ်ကီးန့ၣ်လီၤ. တၢ်ဒုးဒုးစဲးကဲထီၣ်ဒံးဝဲအဖၢမုၢ်န့ၣ် ဟီၣ်ကဝီၤကမျၢၢ်တဖၣ်စံးဝဲဒ်အံၤစ့ၢ်ကီးလီၤ. KNU KNLA ပှၤဘၣ်မူဘၣ်ဒါတဂၤစံးဝဲအသိးတဲဝဲဒၣ်မ့ၢ်နီၤ, ဒ်ကမျၢၢ်တဖၣ်တဲဝဲဒၣ်အသိး စးထီၣ်ဖဲလါမ့ၤအသီ 22 2025 န့ၣ် ကျဲလၢကလဲၤဝဲဒၣ်ဆူမၠၣ်ဝတံၤတကပၤန့ၣ် ဘၣ်တၢ်ပံးဝဲခဲလၢာ်ခဲဆ့လီၤ. လၢကမျၢၢ်အဂီၢ်လီၤ. တၢ်ကစးထီၣ်တၢ်ဒုး တၢ်ကစးထီၣ်တၢ်ဒုးတၢ်စးထီၣ်ခးဝဲဒၣ်မီခံ ဟီၣ်ကဝီၤ ထံသဘျဲၣ်ကိးဒၣ်နီၤ ထံသဘျဲၣ်ဟီၣ်ကဝီၤ တုၤဝဲဒၣ်လၢကနဲလ့ဟီၣ်ကဝီၤသ့ၣ်တဖၣ် KNLA ကနုာ်လီၤခးဒီးတၢ်ဒုးစဲးကဲထီၣ်ဒိၣ်ဒိၣ်မုၢ်မုၢ်အဃိ ကမျၢၢ်တဖၣ်တၢ်ဟ့ၣ်ပလီၢ်လၢကဟးအိၣ်ကဒုအသး ကပလဲၤသးခီဖျိ မီၤစိရိၤကဘီယူၤ တၢ်ဘၣ်ယိၣ်အဃိန့ၣ်လီၤ. ဖဲမဟါကတနံၤန့ၣ် သုးမီၤစိရိၤဆှၢအါထီၣ်အပှၤ ဒီးစ့ၢ်ကူးတဖၣ် ဟဲဆှၢဝဲလၢ helicopter မ့ၢ်ဂ့ၤ, လၢခိသုးဟဲထီၣ်ဝဲလၢကါသ့ၣ်တဖၣ်မ့ၢ်ဂ့ၤ ဆူကနဲလ့တပၤန့ၣ် အပှၤနီၣ်ဂံၢ်ကအါထီၣ်ဝဲလၢအဂၤလၢကယၤစ့ၢ်ကီးန့ၣ် တၢ်သ့ၣ်ညါဘၣ်စ့ၢ်ကီးလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤကမျၢၢ်တဂၤ စံးစ့ၢ်ကီးဝဲဒ်န့ၣ်အံၤလီၤ. ဘၣ်ဃးဒီးရၤမတံဝ့ၢ်ကလံၤထံး KNLA သုးက့ဃုဟီၣ်ကဝီၤပူၤ တၢ်လီၢ်ဒ်အမ့ၢ် ကၠီၤခဲ စိၤစံမၠဲၣ် ဝီၤလ့ၤ စခန်းသစ် ကျီၢ်ထီတၢ်လီၢ်သ့ၣ်တဖၣ်အံၤန့ၣ် သုးမီၤစိရိၤအသုးကလၢၤအိၣ်ဒံးဝဲအဖျၢၣ် 10 ခီပညီ ခံစစ်သုးကလၢၤဖးဒိၣ်ဒ် မစိၣ်တပ်စခန်း သုးကလၢၤသ့ၣ်တဖၣ်ဒီး ကးက့သုးကလၢၤဖိသ့ၣ်တဖၣ် ခဲလၢာ်အိၣ်ဒံးဝဲဖျၢၣ် 10 န့ၣ်လီၤ. တၢ်ဒုးဒုးကစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ် ဆၢကတီၢ်ခဲအံၤဒ်သိး KNLA သုးပာ်ဖှိၣ်တကပၤ ရဲၣ်သဲကတီၤပာ်ဝဲဖဲလါမ့ၤ 21 သီ မီၤစိရိၤသုးကလၢၤသ့ၣ်တဖၣ်လၢတၢ်ထီၣ်ခးဝဲယဲၢ်ဖျၢၣ်အကျါအံၤန့ၣ် ပသ့ၣ်ညါဝဲဒၣ်လၢ တဖျၢၣ်အကျါလၢအမ့ၢ်ဘျၢၣ်ဒိၣ်သုးကလၢၤလီၤဝဲဒၣ်န့ၣ်လီၤ. မီၤစိရိၤသုးကလၢၤသ့ၣ်တဖၣ်ဒ်အမ့ၢ် မီခံ သ့ၣ်ဘီဘိ ဘျၢၣ်ဒိၣ် ကနဲလ့ ဝီၤလ့ၤ ဘံဟၣ် သ့ၣ်တဖၣ်အံၤန့ၣ် အကျါဘျၢၣ်ဒိၣ်သုးကလၢၤအံၤန့ၣ် လီၤဝဲဒၣ်ဖဲလါမ့ၤ 23 သီ ဟါလီၤခီ 5 နၣ်ရံၣ်အဆၢကတီၢ်န့ၣ် KNLA KNDO ဒီး PDF ထီၣ်မၤန့ၢ်ဝဲဒၣ်န့ၣ်လီၤ. အဝဲန့ၣ်စ့စ့ဘိလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်လၢတဟါညါအံၤန့ၣ်လီၤ. ဒီးဘၣ်မနုၤလဲၣ်န့ၣ် ဒီပုၢ်ဒီဝဲၢ်မ့ၢ် ပသ့ၣ်ညါလၢအဝဲသုးကလၢၤသ့ၣ်တဖၣ်အံၤန့ၣ် အအိၣ်သူၣ်လီၤသးလၢကီၢ်ဆၢန့ၣ် သုးက့ဃုတပၤန့ၣ်အဂံၢ်ဆူၣ်ဒံး ခီပညီပှၤသ့ၣ်တဖၣ်န့ၣ် အဝဲန့ၢ်ဘၣ်ဝဲ ပကတဲမးလၢအအိၣ်ဝဲဒၣ်ဖဲန့ၣ်အိၣ်ဒံး ဒီးသုးက့ဃုဟီၣ်ကဝီၤန့ၣ် တၢ်ဒုးန့ၣ် စဲးကဲထီၣ်ဝဲလၢကီးတရံးကီၢ်ဆၣ်တဘ့ၣ်အပူၤန့ၣ် တၢ်ဒုးဒိၣ်ကတၢၢ်လီၤ. တၢ်လၢကီးတရံးကီၢ်ဆၣ်န့ၣ် အဝဲတုၤတတြူာ်သး ပကတဲဒိ ပမ့ၢ်ကွၢ်ဝဲဒၣ် ပမ့ၢ်အိၣ်လၢ အဝဲကွၢ်လၢကီၢ်ဆၢကွၢ်ဃီၤန့ၣ် ခီပညီခီဂာ်အံၤဝဲတီနီၣ်ကစၢၢ်မ့ၢ်နီၤ လၢတီနီၣ်မုၢ်နုာ်ဒီးတီနီၣ်မုၢ်ထီၣ်အဘၢၣ်စၢၤဒ်န့ၣ် ခီပညီအဝဲက့ၤလီၤဒၣ်ဝဲဒၣ် စးထီၣ်ဝဲဒၣ်အဟီၣ်ကဝီၤန့ၣ်လဲၣ် ဒီးခဲခဲအံၤဒ်န့ၣ် ပတဲလၢ ကီၢ်ဆၢတကပၤ မ့ၢ်စ့ၢ်ကီးဝဲရၤမတံဟီၣ်ကဝီၤ ဒီးလၢအဝဲ အ့ရှါကျဲမုၢ်တွံၢ်လီၤတသးလၢကစၢၢ်ဝၣ်တပၤ လၢတီနီၣ်ကစၢၢ်ဝၣ်တပၤအီၤဒ်န့ၣ် လီၤကဒါဝဲလၢကြုၢ်တုကၠိဒိနီၤ ပတဲတၢ်ဒိစးထီၣ်ဝဲဒၣ်လၢ အဝဲတီနီၣ်ကစၢၢ်ဒီးတူၢ်လိာ်အသးတုၤလၢကီးကရံး တုၤလၢ အဝဲကြုၢ်တုတၢ်လီၢ်သ့ၣ်တဖၣ်စ့ၢ်ကီးန့ၣ် ဖဲန့ၣ်အဝဲကတၢၢ်ဝဲဒၣ်လၢ ကြုၢ်တုဒီးကီးတရံးအဆၢလံန့ၣ် မ့ၢ်ဝဲဒၣ်စ့ၢ်ကီး အဝဲဒၣ်ပသ့ၣ်ညါကီးတရံး အဝဲကီးတရံးကီၢ်ဆၣ်မ့ၢ်နီၤ ဘၣ်မနုၤဃိလၢပယီၤန့ၣ် အဝဲဟးကိးဝဲဒၣ်လၢ မြဝတီမြို့နယ် မြဝတီမြို့နယ် ပယီၤန့ၣ် အဝဲဟးဆီလီၤနၢ်ကၠိလီၤ ဟးကွၢ်ဝဲဒၣ်လၢဝ့ၢ် ဟးဟံးန့ၢ်ပှၤတၢ်လီၢ်တၢ်ကျဲလီၤဒ်န့ၣ် အထံၣ်ဝဲဒၣ်န့ၣ် ကီၢ်ဆၢဝ့ၢ်အီၤဒီး အဒိၣ်ကတၢၢ် မြဝတီ ဝ့ၢ်ဒီး အဃိန့ၣ် တၢ်လီၢ်လၢဘူးဒီး မြဝတီ န့ၣ် အတဲဝဲလၢ မြဝတီမြို့နယ် ခဲလၢာ် အဟးတဲဝဲဒၣ်ဒ်န့ၣ်လီၤ. ဒီးတၢ်လီၢ်လၢမ့ၢ်ဘူးဒီးကီးတရံးဒီး ပသ့ၣ်ညါလၢကီးကရံးဝ့ၢ်ဒီး တဲဝဲလၢကီးတရံးအဝ့ၢ်ခဲလၢာ် ကီးတရံးဝ့ၢ်ဒ်န့ၣ် ဘူးဒီးအဝဲကြုၢ်တုဝ့ၢ်ဒီး တဲဝဲလၢကြုၢ်တုကီၢ်ဆၣ် ဟးမၤဝဲဒၣ်ဒ်န့ၣ် သနာ်က့ ပမ့ၢ်ကွၢ်လၢပှၤကညီဒီကလုာ်စၢဖှိၣ်ကရၢတၢ်ပာ်လီၤကျိၤကျဲသနူ ဒီးတၢ်ဆှၢလီၤဝဲဒၣ် ကီၢ်သူလ့ၤဟီၣ်ကဝီၤက့ၢ်ဂီၤလၢအမ့ၢ်ဝဲကီၢ်ရ့ၣ်တၢ်ပာ်ပနီၣ်အီၤဒ်န့ၣ် ဒူပျၢ်ယၤကီၢ်ရ့ၣ်အီၤဒ်န့ၣ် ကီးတရံးကီၢ်ဆၣ်အီၤဒ်န့ၣ် ဟီၣ်ကဝီၤတၢ်လီၢ်န့ၣ် ဖးလဲၢ်ညါစ့ၢ်ကီးမ့ၢ်နီၤ အဝဲပတဲတုၤမးလၢကီၢ်ဆၢဒီးတုၤမးလၢ အဝဲ ကၠဲထံကျိလၢတကပၤစ့ၢ်ကီးမ့ၢ်နီၤ တၢ်လၢကၠဲထံကျိန့ၣ် အဝဲက့ၤဆဲးလီၤဒၣ်သးတုၤလၢပီၣ်လဲၣ်ပူၤ မ့မ့ၢ်လၢသူမွဲကျိလၢတဘိဒီးက့ၤလီၤဒၣ်လၢ သွံၣ်လီၤဒၣ်သးတုၤဝဲလၢသူမွဲထၣ်ဒ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဒုးလၢကဲထီၣ်သးလၢတဲပၠးဝဲဒၣ်ဒီပုၢ်ဒီဝဲၢ်နီၤ လၢသုးက့ဃုတပၤ တၢ်ဟူးတၢ်ဂဲၤအဖီခိၣ်အံၤဒီး အဝဲဒၣ်ပကတဲယၤလဲၣ် တၢ်မၤန့ၢ်ကဒီးဝဲမီၤစိရိၤသုးကလၢၤလီၤကဒီးတဖျၢၣ်လံ သနာ်က့မီၤစိရိၤသုးကလၢၤဒီး ဒ်သိးအူကြ့ထၣ်တဖၣ်န့ၣ်အီၤဒ်န့ၣ် အဝဲကွၢ်မးနီၤ အူကြ့ထၣ်သုးကလၢၤန့ၣ် ပသ့ၣ်ညါလီၤလၢအပူၤကွံာ်န့ၣ် ခီဖျိလၢပှၤလဲၤထီၣ်ဝဲတဘျီတန့ၢ်ဘၣ်အဃိတၢ်ဒီး အဝဲမီၤစိရိၤသုးသ့ၣ်တဖၣ်န့ၣ် က့ၤဒိပၠးဝဲတၢ်ဂီၤမူနီၤ ပှၤဂဲၤဒိယၤတခါစံးသူသ့ၣ်မနုၤ တယိၣ်စီၤအံၤဝဲဒၣ်ပှၢ် ဒ်သိးပှၤလဲၤခးဝဲသ့ၣ် သနာ်က့တဘျီညါဒီး ယဆိကမိၣ်ဒီး တၢ်ကတုၤအိၣ်အီၤသပှၢ်ကတၢၢ်နီၤ ပှၤကဂဲၤဖးဒိၣ်အီၤဖးန့ၢ်လီၤမ့ၢ်နီၤ သနာ်က့အသုးကလၢၤဒီးအိၣ်ဒံးတဘျုးဖျၢၣ်ဒံး သုးက့ဃုဟီၣ်ကဝီၤပူၤန့ၣ် ပသ့ၣ်ညါလၢ အဝဲအသုးကလၢၤလၢအဒိၣ်သ့ၣ်တဖၣ်အိၣ်ဒံးဝဲဒၣ်မ့ၢ်နီၤ ပတဲဒ်သိးလၢ တလၢၤကီၢ်စဲၣ်ဒီးကညီကီၢ်စဲၣ်အဆၢလၢက့ၤကျဲလၢအဝဲဒၣ် ကျဲမုၢ်နီၣ်ဂံၢ် 8 တကပၤ လၢအဝဲတွံၢ်လီၤသးဆူ ပသ့ၣ်ညါလၢမီၣ်လမၠဲၣ်နီၤ ပတဲတုၤလီၤဝဲဒၣ်လၢအဝဲဒၣ်က့ၤဒါဝဲလၢယ့ယ့ဒီးတွံၢ်လီၤဒၣ်သးတုၤလၢသုးက့လွံၢ် ဟီၣ်ကဝီၤလၢတပၤန့ၣ်ဒီး အဝဲန့ၣ်လၢနပၤသုးကလၢၤဖးဒိၣ်စ့ၢ်ကီးအိၣ်ဒံးဝဲနီၤ အဃိတၢ်ဒီးခီဖျိလၢအဝဲသ့ၣ်သုးဂံၢ်ဘါဖဲန့ၣ် ဆူၣ်တစဲးလၢတၢ်ဂ့ၢ်မတၤလဲၣ်န့ၣ် ခီဖျိလၢ အဝဲသ့ၣ်မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်န့ၣ် အစစ်တိုင်းစစ်ဌာနချုပ်န့ၣ်မ့ၢ်နီၤ အိၣ်ဆီလီၤသးဖဲဝ့ၢ်မီၣ်လမၠဲၣ်အဃိန့ၣ် အဝဲသ့ၣ်ဂံၢ်မၤသးဖဲန့ၣ်ဆူၣ်မ့ၢ်နီၤ ဒီးဒ်လဲၣ်ဒ်လဲၣ် ပသ့ၣ်ညါလၢအပူၤကွံာ်အီၤဒ်န့ၣ် ခီဖျိလၢ KNLA KNDO တပၤထီၣ်ရှဲပျီက့ၤဝဲဒၣ်ဖဲ အဝဲသ့ၣ်ဃးလီၤတီၢ်သုးကလၢၤ ဗျူဟာ ဝဲန့ၣ် ဖျိးဝံၤအလီၢ်ခံလီၤဒ်န့ၣ် အဂံၢ်န့ၣ်မၤသးလီၤကၢ်ထီၣ်ဖးဒိၣ်ညါ တဝီညါဒီး ယဆိကမိၣ်ဒီး တမ့ၢ်ယဆိကမိၣ်ဘၣ်နီၤ တၢ်ရဲၣ်တၢ်ကျဲၤဒုးအိၣ်ဝဲလီၤတံၢ်လီၤ လၢ အဝဲနီၣ်ဂံၢ်နွံတပၤဒီး အဝဲရှဲဝဲဒၣ်ဝံၤလၢာ်လံ, ဒီးနီၣ်ဂံၢ်နွံတပၤန့ၣ် ကဘၣ်ဟဲဖူလီၤက့ၤဝဲဖဲန့ၣ်ဘိဘိလီၤ. ဒီးလၢနီၣ်ဂံၢ်ဃုတပၤလၢအဂုာ်ကျဲးစၢးရှဲလံဒီး ရၤမတံအဝ့ၢ်ဒုးနီၤ အပှၤတနီၤနီၤတဲ မၠၣ်ဝတံၤဝ့ၢ်ဒုးဒ်လဲၣ်ဒ်လဲၣ်နီၤ သနာ်က့တၢ်လၢတၢ်ဒုးန့ၣ် ဒီပုၢ်ဒီဝဲၢ် နတလဲၤခီဖျိဘၣ်ဘၣ် ဒီးနတတူၢ်ဘၣ်လၢအကျါနီတဘျီဘၣ်န့ၣ် နတသ့ၣ်ညါအဂ့ၢ်ဘၣ်. တၢ်ဒုးန့ၣ် အခ့လၢညါမ့ၢ်ဂ့ၤ ခ့ခဲမ့ၢ်ဂ့ၤ အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤန့ၣ် မ့ၢ်ဒၣ်တၢ်ဒုးဒ်သိးတဘီၣ်တညီနီတခါဘၣ်မ့ၢ်နီၤ. တၢ်ဒုးတဒုးလၢကအိၣ်ထီၣ်ကအိၣ်ထီၣ်န့ၣ်နီၤ ပှၤခိၣ်ပှၤနၢ်သ့ၣ်တဖၣ်ဘၣ်ရဲၣ်ကျဲၤဖးဒိၣ်ညါ ဒီပုၢ်ဒီဝဲၢ်. တၢ်လၢတၢ်ဒုးတဒုးတဒုးန့ၣ် ခီပညီဒ်သိး တၢ်လၢာ်ဘူၣ်လၢာ်စ့န့ၣ်လၢာ်ထီၣ်ဒူၣ်လီၤနီၤ. ဘၣ်မနုၤအဃိလဲၣ် တမ့ၢ်လၢ တၢ်လၢာ်ဘူၣ်လၢာ်စ့ထဲဒၣ်လၢတၢ်အီၣ်တၢ်အီတခါဘၣ်. ကသံၣ်ကသီမ့ၢ်ဂ့ၤနီၤ တၢ်ဆၢထၢၣ်ဆၢလီၤ ဝံစိာ်တီဆၢမ့ၢ်ဂ့ၤ ဒုးယၤပီးလီမ့ၢ်ဂ့ၤသ့ၣ်တဖၣ်န့ၣ် အလၢာ်ထီၣ်ဒူၣ်လီၤ. အဃိန့ၣ် ဒုးယၤတဒုးလၢပှၤကဒုးဝဲန့ၣ် ပှၤကဘၣ်စွဲဝဲဒၣ်ဒီး draw ဝဲဒၣ်ကကနနးမးနီၤ ပှၤကဒုးလီၤမ့ၢ်နီၤ. OK မ့မ့ၢ်လၢဟးခးတၢ်ဝဲဒၣ်ထံဂံၢ်ထံ မ့ၢ်ယဒိဒီး video ဟးရၤလီၤလီၤဒီး ကန့ၣ်တဖၣ်ဒီး အခီပညီတအိၣ်ဘၣ်. အဝဲန့ၣ် တၢ်ရဲၣ်တၢ်ကျဲၤတၢ်ဒုးဒ်အံၤ လဲၤဝဲဒၣ်လၢအကံၢ်အဂီၤဒီး တၢ်မၤနၢၤအိၣ်ဝဲဒၣ်သပှၢ်ကတၢၢ်လၢအကံၢ်စီၤဖျါထီၣ်ဝဲန့ၣ်လီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢမ့ၢ်ဆဲးလဲၤဒံးအသး မ့ၢ်ပာ်ဖျါထီၣ်သးဒီးတၢ်အိၣ်သးသ့ၣ်တဖၣ် မ့ၢ်စးအိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် လၢယအိၣ်ဒီးဟါလၢအဂ့ၤမ့ၢ်နီၤ ခဲကဲ ဒီး မ့မ့ၢ်ဒီပုၢ်ဒီဝဲၢ်အိၣ်ဒီးတနီၤဒီး ကမ့ၢ်လၢဂီၤလၢအဂ့ၤမ့ၢ်နီၤ. တၢ်ကစီၣ်မ့ၢ်အိၣ်ဒီးကစဲးပာ်ဖျါထီၣ် တၢ်ကစီၣ်မ့ၢ်တအိၣ်အီၤဒီး ပကပာ်ဝဲတၢ်ပၢၢ်စၢၤဒီး ကအိၣ်လၢအသီသ့ၣ်တဖၣ်အိၣ်ဒ်န့ၣ်မ့ၢ်နီၤ. တၢ်ကစီၣ်ဒုးအိၣ်ထီဘိလီၤ ဒီပုၢ်ဒီဝဲၢ် သနာ်က့အီၤဒုးန့ၣ် အါတက့ၢ်ယအဲၣ်ဒိးပာ်လီၤလၢကညီဖိတၢ်ဂ့ၢ်တၢ်ကျိၤ ဘၣ်ဃးလၢ ပကညီဖိလၢအဟူးဂဲၤလၢအမူးအဝဲတံၢ်နီၢ် လၢမ့ၢ်သီသ့ၣ်တဖၣ် တၢ်ဟူးတၢ်ဂဲၤသ့ၣ်တဖၣ်ဒီး ပဘၣ်သးကျဲးစၢးပာ်ဖျါထီၣ် ဒီးမ့မ့ၢ်လၢ အဝဲထံကလုာ်ဒူၣ်အဂၤစ့ၢ်ကီး တၢ်ဒုးတၢ်ယၤကစီၣ်စ့ၢ်ကီးအိၣ်လီၤ. တဘျီတခီၣ်ဒီးလၢကညီဟီၣ်ကဝီၤပူၤတၢ်ကစီၣ်သ့ၣ်တဖၣ်မ့ၢ် အဝဲလီၤကဆှၣ် တဲတၢ်ဃူတၢ်တဖျါထီၣ်ရၤသးအါဘၣ်ဒီး ပကပာ်ဖျါန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤလၢကလုာ်ဒူၣ်အဂၤသ့ၣ်တဖၣ် တၢ်ဘၣ်ထွဲသ့ၣ်တဖၣ် အိၣ်ဝဲဒၣ်ဂ့ၢ်ကျိၤစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် ဂီၤနံၤဟါနၤလၢခဲလၢာ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၤနံၤဟါနၤလၢခဲလၢာ်.